ဟဲတုၤလံ, ပှၤညါအံၤဘှီနွံဂၤ, နွံဂၤန့ၣ်, ဘှီဒီး, ဟဲဂီၢ်ထူၣ်ဘၣ်ကလ့ပၢ်, လီၤသးကွၢ်တၢ်ပအံၤမ့ၢ်တဘၣ်ဂီၤဘၣ်လဲၤလၢပှၤကျါအိၣ်လီၤ. တပနၢ်နၢ်စူၢ်ဝဲ, တၢ်ပအံၤ မ့ၢ်တဘၣ်ဂီၤဘၣ်ကီ မ့ၢ်တဘၣ်ဂီၤဘၣ်က့ၤလၢပှၤကျါအိၣ်လီၤ. ဟးဒီဂီၤတကီၢ်နီတဒု, တကီၢ်တဒုထီၣ်သ့ထံ, ဃၣ်နဘၣ်လဲၤနဘၣ် ဃၣ်နဘၣ်လဲၤနဘၣ်ဒ်ဝဲယၤ, ကလွဲခံပူၤ ခါလိာ်အခံပူၤဒီးဘၣ်အံၤ, ဒီးဘၣ်ခံပူၤ, ဒီးဘၣ်ခံပူၤတီတီဝဲန့ၣ်, တဘၣ်လၢအခံဂ့ၤ, ဖျိလၢအဃိသတးဂ့ၤ, ဟးန့ၣ် တမုာ်ပှၤမ့ၢ်အဖိလီၤမုၢ်တဒ့, တမုာ်ပှၤဘၣ် ကဲအဖိလီၤ. ဘၣ်ခံပူၤလံ, ဘၣ်ခံပူၤ ဘၣ်ခံပူၤ, ကလီၤတဲာ်လီၤ. ယၤလၢခံပူၤ, အိၣ်မူကိၢ် အိၣ်မူကိၢ်လီၤတဲာ်လီၤ, မူကိၢ်န့ၣ်လီၤတဲာ်လီၤ. အီၣ်ဒီးလံတကးလံ, အီၣ်ဒီးလံတမ့ၢ်ကးလံ, ပှၤမ့ၢ်ဟဲမူအဝဲခါန့ၣ်လံတဘျုးဒု, What the fuck. တၢ်ဘျုးဒီဝဲၢ်, မ့ၢ်ပှၤက့ၤဒီး, ပကက့ၤဖီၣ်ဒီး, ပှၤလၢ, ဖးထံလီၤ, ဒီးန့ၣ်, ထံကျိပီၣ်သ့ၣ်ဖးလီၤ ပှၤ, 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 ဒ်, ပှၤလၢပှၤကျါခါ, ငါတဂၤပှဲၤဒံးလီၤ, ပှၤတဘျီ, မုၢ်ကီၢ်ဝဲက့ၤတုၤလံ, က့ၤတုၤဃိလီၤလံမလံၤဘီလံ, လံဘီပှဲၤဒံးန့ၣ်, ပှဲၤဒံး, အံၤဘၣ်န့ၣ်အဘ့ၣ်နီၤ, တၢ ခံ သၢ လွံၢ် ယဲၢ် ဃု နွံ ဃိး ဃု 10, ကိးလံ ကိးလံလဲၣ် ကိးလံ, ဖီၣ်လီၤ 12 ဒံး, ဖီၣ်လီၤ 12 ဒံး, ဟးကးဆံခိၣ်ညါန့ၣ် ဖီၣ်လၢ မိၤဆိတဂီၤယါအံၤတပျၢ်ကၠီဒီးအါလီၤလီၤလီၤ. နတဲနတနာ်အီၤယၤဘၣ်နဲ နဘၣ်ယိၣ် လံဘီ, ဒီးလီၤဝံၤဒ် ယီၤဒ့ဆါလီၤဒံးဝဲယၤ, ဒီးလံဘီ, ဝဲ, ဝဲဒၣ်ခါကိးအလါ, ကဘၣ်န့ၣ်သုကဘုးနီၤဒၣ်, နမိၢ်ယဂ့ၤက့ၤတၢ်ပ့ၤနီၣ်ယါသုကဘုးလီၤမိၢ်, လၢဘဲတုၤမူကီၢ်န့ၣ်နီၤ, လၢဘဲက့ၤမူကီၢ် တမ့ၢ်ပှၤဒၣ် ဖးယံာ်လီၤ. ကဲပိၢ်တအိၣ်ဘၣ်ဃိလၢၤဘျုး, အဒုးန့ၣ်ပၢၢ်ဒီးန့ၣ် ဖးန့ၣ်ဒၣ်, နကဲဒီးသူၣ်န့ၣ်ပှၤ ဒီးယခးလံဘီတကဲလၢၤဘၣ်အဃိန့ၣ် ယဟဲက့ၤဃုတရံး ယဟးဃုသူၣ်လၢယဆိကမိၣ်လၢမ့ၢ်ယကထံၣ်, ယပဒံလီၤ, ပဝဲထံလီၤ, တဟ့ၣ်ဆိကမိၣ်ဂၤလီၤ, ယပာ်လီၤဂာ်ကျိဖဲနီၤ, အဝဲအမဲာ်က့, အမဲာ်က့န့ၣ် ယဟးဝံၤလၢဆၢပူၤ, ပထံၣ်ဘၣ်မးပကဖီၣ်, ပထံၣ်ဘၣ်မ့ၢ်လီၤပဖီၣ်ကဖီၣ်, ကဲ ပဒံလီၤ. မၤတဝဲကွၢ်အံၤ, ကလဲၤနဖိလၢမ့ၢ်ပှၤကိး, နဟဲပှၤနဖိတဘီ, တကျီၢ်ထံနမၤကဲယၤ, တကျီၢ်ထံတကၢတကၢမ့ၢ်, မၤသး, အိၣ်မၤသးဒ်အံၤ, ကဲထီၣ်ကဲကနီၤ မုၢ်ကီၢ်, ယၤန့ၣ် ပလီၤယဘိမံ ဘၣ်ပလီၤမွဲသးကဲ ဒီးထံသ့ၣ်ခလၣ် ပဒိၣ်မၤမွဲသးမ့ၢ်အါမ့ၢ်ကလဲၣ် မ့ၢ်အါလဲၣ် မၤထးပျိလီၤ တဘျီညါ ကမၤကိညၣ်ဒိမၤဘျုးဒံးယၤလၢ ကအိၣ်ပစုနံၣ်ဘီဒၣ် မ့ၢ်မွါဒိၣ်ဒၣ် မုၢ်ကီၢ်ဧၢ အဘီဒၣ် အဘီလံ ဘီဂ့ၤခးဒုးဟီၣ်ထံ သ့ၣ်ခလၣ် ဒိဝဲဘှံး အယီၤဒ် အသုးက့ခံတၢ်အီၤဝဲ ဟီၣ်ထံလီၤဒုးဝဲလၢ သုးက့ခံတၢ်အီၤလီၤဝဲဒ် ဟီၣ်ထံလၢကဲမတၤလဲၣ် ဘိၣ်ဒီးဟီၣ်ထံကဲမတၤလဲၣ် ထံလၢသီၣ်ထံခိၣ် အလၢဟံၣ်ဒီးကီၢ်ဒီး သီၣ်ထံခိၣ်ဟီၣ်ထံ ဟံၣ်ဒီးကီၢ်ဘိမ့ၢ် မတၤတဂၤဒၣ်လဲၣ် နီၢ်ပှၢ်ဒၣ် နီၢ်ပှၢ် အဲက့ဟီၣ်ထံ အက့မၤန့ၢ်ဝဲလၢဟံၣ်ဒီးကီၢ် အဲကီၢ်န့ၣ် ကီၢ်ကဒါမ့ၢ်စံးလၢမီၤယဲကဲနၤ ဟဲကၠိန့ၣ် ပှ့ၤဒၣ် တဘျီကဲမၤမၤက့ၤအီၤဒီး ပှ့ၤဒၣ်တၢ်နံၣ်ဒီးတဘ့ၣ်ဆံဆံဟဲယၤလၢပှၤအိၣ်ဖး တၢ်တပှ့ၤယၤ ကကူဝဲဝဲကွၢ် လၢတပှ့ၤယိန့ၣ် စံးလီၤဒ်ဘျီဘၣ် လံာ်ဘီဒုတဆံ ဟီၣ်ထံအလၢ ခးဒုးမ့ၢ်ပာ်အါတက့ၢ်ဒ်ကဲထီၣ်ကီထံ ဆ့န့ၣ်ပှဲၤ တဲတမ့ၢ်စးပျဲလီၤဝဲဒီး ဆ့ပှဲၤန့ၣ်မ့ၢ်ကွၢ်လီၤ နီၢ်ဘၣ်ယီၤလၢ ယဲဖိန့ၣ်နၤ ညၣ်အူတပာ်အီၤ ဖိညၣ်အူပာ်မ့ၢ် ဖိညၣ်အူပာ်ဒၣ် ပှၤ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  နဒိလၢသုးက့ခံအီၤလဲၣ်လၢ သုးက့ခံတဲလၢ ကဒ့အငီၢ်လၢ ဆီလီၤ ဆီလီၤတပာ် ဆီလီၤမ့ၢ်မးန့ၣ် မ့ၢ်ဝူကလီၤ ယမူဒါ ထံမ့ၢ်အကဲဝဲ မၤလီၤကယီၤယီၤလၢ မၤရၣ်ခံအူ မ့ၢ်တယံာ်ယၤဖးန့ၣ် မ့ၢ်တၢ်ဒီဒူၣ် အီၣ်ကံအီၣ်တဒိၣ် အမ့ၢ်ခးဒိၣ်ကဲ ဝံၤဒိၣ်ကဲ ကဲထီၣ်ခီထံအံၤ နမၤ ဘၣ်မ့ၢ်လၢယသ့ၣ်ခါလၢဂၤန့ၣ် ဘၣ်လၢယဝဲခးတံၢ် သ့ၣ်ခါလၢ ကိးဂၤ ခးတံၢ် သ့ၣ်ခါလၢကန့ၢ်ထံဂၤန့ၣ် ခးဆီခးဆီ အဒိၣ်အဒိၣ်န့ၣ် ခးဒုးအကကဲမး မ့ၢ်အကဲ ပယီၤတၢ်ကီ ပယီၤကီ အဘၣ်မ့ၢ်ထဲအံၤပျးမး ကိၣ်ပူၤကၢ်မး ဝဲဒိးယဲ အီၣ်ခိၣ်လိၣ်တၢ်ဘိဘၣ်န့ၣ် အီၣ်တၢ်ဘိဘၢၣ်ဘှဲအံၤ အဝဲယဲလီၤမးဒီးယံာ်လီၤဒ်ဝဲယၤ ယမၤခါလံဘီန့ၣ်အါဒီး ဖီဘိသးဝံၤဒီးက့ၤတတုၤ ဖီဘိသးဝံၤက့ၤတတုၤနီတဘျီ ဟးကမၣ်ကျဲ ဟးကမၣ်ကျဲဝဲ ဖိသၣ်ညါတန့ၢ်ဘၣ်ယဲနီၤ ဖိသၣ်ညါတန့ၢ်ယဲဒီးယဲအံၤလီၤ ဝံတၢ်ဝဲန့ၣ် ဖီဘိသးဘိဝံၤလီၤတံၢ် အခီၣ်တုၤလၢမဟါမ့ၢ်တဟဲဘၣ်ဒီး ဘၣ်ကိးပလံာ်လီၤ အလၢ်လၢ် ခီမ့ၢ်တဲက့ၤတုၤဘၣ်ကိးပလံာ် ဒ်န့ၣ်မ့ၢ်လဲၤဖးခးဒုးတၢ်န့ၣ်က့ၤဖီဘိဒီး ကၠိ ဖးန့ၢ်နီၤ အကၠီအံၤတၢ်ဘိလၢ ဟဲဘၣ်ကါလံမး အကီလံ တၢ်ဘိလၢ အီၣ်လဲၤလိယၤ ဟဲဘၣ်ကါလံ လံတကဲ တကဲလဲၤကါလံဘီတဲက့ၤတုၤနီတဘျီလံ ပှၤသးအီၣ်လံအတၢ်ဖိဒီး အဂီၤကၠီ မ့ၢ်ကဲမၤနူဘူဘူဖိတထံၣ် တၢ်ပူၤ တၢ်ပူၤဒ်သိးခါဝဲတဲဖိဖိ အမူဒါလဲၣ် Africa တဝဲဒၣ် Africa ယကွၢ်ယအီၣ်တဘူၣ်လံဝဲဒီး ဟဲကဲလီၤ တဝံၤဒီး တလီၤယအ့ၣ်ဘၣ်န့ၣ် ယအခီၣ်ဘ့ၣ်ထံတအိၣ်ယံၤဘၣ် အခီၣ်ဘ့ၣ်ထံခါ တဲဝဲ အီၣ်တၢ်န့ၣ်န့ၣ်န့ၣ်ဘၣ်လီၤ ပပပပ ခါတုၤဟီၣ်သံနါ အအီၣ်သနာ်ဘၣ်တဂ့ၤ လီၤတံၢ်ဒိတဂ့ၤ ပှၤယ့ တဲယဲဆိယီၤသနာ်မုၢ်ဒီး သနာ်ဒီဒူၣ်ဒီး တဲတြီ မုၢ်နၤ တဲအီၤနပာ် သနာ်ဘျၢတံၢ်ပူၤကဒီး သနာ်မ့ၢ်န့ၣ် အဝဲတဲယၤ မတဲယဲကၠီလၢမုၢ် အတိၤသးစိာ်ခဲလၢာ်လံဘၣ်လိာ်ကၠိဘၣ်ကၠိဒီး လီၤသနာ်လီၤဝံၤဒီးနဘၣ်မံ ဖုစံဒိလီၤ ဒ်လီၤလၢ်ဒ်အံၤ နမ့ၢ်လၤလီၤ ဟီစနါဒ် ဟီပနၢ်တၢ်လီၤဂာ်ဟီပနၢ်ဒီးနမူ ဒီးမုၢ်နမူန့ၣ်ပထံပကီၢ်နီၤ ပီၢ်နုာ်လီၤ အဝဲလၢနမၤအဃ့န့ၣ်မး ပီၢ်နုာ်ဒီး နမူဒုဒီး မ့ၢ်က့ၤကီၢ်ပယီၤမၤဟီသနါ လၢနကစၢ် လဲၤထီၣ်တၢ်က့ၤမၤ ကၠီဒိအသးတကပၤနီၤ အတပှၤယၤဘီၣ်န့ၣ် ကၠီဒိအသးတကပၤ ဖီကပီၢ်လံာ်ဘီဒီးဟီသနါဒီးဂုၤခါတံၢ် ဂုၤခါတံၢ် အိၣ်မ့ၢ်မ့ၢ်ဂုၤခါတံၢ် အတဒ်သိးပထံပကီၢ်ဘၣ် တဒ်သိးနီတမံၤ ဒီး ကဲ တနံၤညါအံၤ ဟဲဖၢ ဟဲဖၢ ရီဒိၣ် တၢ်အိၣ်သး ကနၣ် ကနၣ်လီၤ အပျီဝဲ တဂၤ ခံဂၤ သၢဂၤ လွံၢ်ဂၤ ယဲၢ်ဂၤ ဃုဂၤ နွံဂၤ ကပီၤဒီးသံဖးန့ၣ်လီၤ. မုၢ်ကီၢ်ဧၢ အီၣ်မ့ၢ်တဝံၣ်ဂၤဒီး ဆိက့ၤ ဆိက့ၤ မုၢ်ကီၢ်ပကစးလီၤနီၤ. တၢ်အိၣ်သးတနံၤညါအံၤ မၤလီၤ တၢ်အိၣ်သးဂ့ၤယၤန့ၣ် ဂီၤလံ ဂီၤလံ အီၣ်ဘၣ်လၢလၢဆၢဆၢ ဃုနံၤ လီၤ ဘၣ်က့ၤဒိးန့ၢ်သးမူဒံးဧါ နီၣ်ဒုးပာ်ဝဲ ကဲ ပဃ့ဒီးဆိၣ်ဂ့ၤ ပၢ်ယွၤပစံးဘျုး စီၤပရာ်ခရံာ်နီၢ်ဒိၣ်မးလီၤ. တနံၤဘၣ်တနံၤ ပဆၢက့ၤယၤ ပဝဲန့ၣ်ဖိလံၤသ့ၣ်တဖၣ် ပိာ်မုၣ်ပိာ်မၢၤဒီးပလဲၤခီဖျိဘၣ် ပူၤဖျဲးတၢ်ကီတၢ်ခဲကလုာ်ကလုာ် တုၤဃီၤလၢကဒိးန့ၣ်အဃိ စံးဘျုးက့ၤနၤဒိၣ်မးလီၤ. ဒီးပတၢ်အိၣ်မူခါဆူညါ ပာ်လီၤက့ၤပသးဒီးပနီၢ်ခိ ဒီးပတၢ်အိၣ်မူခါဆူညါ ဃုာ်ဒီးဟံၣ်ဖိဃီဖိဒူၣ်ဖိထၢဖိ မိၢ်ပၢ်ပုၢ်ဝဲၢ် ဘူးဒုးဆၢမံၤလီၤဘူးလၢသ့ၣ်တဖၣ်ခဲလၢာ် တနံၤဘၣ်တနံၤ ပကလဲၤခီဖျိလၢနလူၤပိာ်တၢ်ဆၢဆိဝါ ပူၤဖျဲးတၢ်ကီတၢ်ခဲအကလုာ်ကလုာ်အဂီၢ် ပလိၣ်ဘၣ်နတၢ်သူၣ်ကညီၤသးကညီၤ ဒီးဆိၣ်ဂ့ၤဆိၣ်ဝါဒိၣ်အါန့ၣ်လီၤ. ဒီးတဃီ လၢကတီၢ်ခဲအံၤ တၢ်အီၣ်တၢ်အီလၢကတၢၢ်ဒီးသးလၢပမဲာ်ညါသ့ၣ်တဖၣ်အံၤ ပကဟံးန့ၢ်ကဲထီၣ်ဂံၢ်ဘါသုထံဖံးညၣ် အဂီၢ်ယွၤဧၢ, ဆိၣ်ဂ့ၤတၢ်အီၣ်အံၤ ဒီးတဃီဆိၣ်ဂ့ၤစ့ၢ်ကီးဘၣ်လၢတအီၣ်အီဘၣ် မုၢ်ကမဲဖိဃဲ ပှၤလၢသးဝံၤလီၤဒိၣ်သ့ၣ်တဖၣ်န့ၣ်တက့ၢ်. လၢပကစၢ်ယ့ၣ်ၡူးခရံာ်မံၤပူၤ ပဃ့ထီၣ်ကိးထီၣ်ဒီးသးကညီၤဆူနၤလီၤ လၢခိၣ်ယွၤပူၤစၢ်ဧၢ, အၤမ့ၣ်. ကဲ ယၤ ကဲ မုၢ်သကိး အီၣ်သကိးလံ အီၣ်ဖးနံၣ် အီၣ်ဖးနံၣ် မၤလၢ ဘူးကလၢနယၤလီၤဒံး ယၤလီၤ ဖးနံၣ် အဝံၤလီၤတံၢ် ပှၤဘဲမုၢ်တိၤဝဲ ပယီၤမ့ၢ်ယၤမ့ၢ်က ဖးနံၣ်နၤတတီၤလဲၣ် စံးဘိလီၤယၤလၢမ့ၢ်နနယၤ ဖးနံၣ် ဝဲသမါဘ့လးဒံးအံၤ ခါဆူကပှၤလီၤဖးနံၣ် မၤယၤ အဝဲယိၣ်ဘၣ်တၢ်ခိၣ်စူၤဝဲ လီၤမၤတၢ်ဝဲတဂၤ လီၤမၤလၢအိၣ်ကံဂၤ အိၣ်သမါဘ့လးဒံးယၤဖးနံၣ် အမွဲဒိးလဲၣ်န့ၣ်နီၤ ဖးနံၣ်မွဲဒိး လီၤမၤလၢအိၣ်ကံဂၤ ဝဲမွဲဒိးတကီၢ်ညါစိၣ်လီၤ ဝဲဘၣ်ဒိးကၢ်ကၢနပှဲၤတပာ်နီၤ တကီၢ်ညါ ကၢနပှဲၤပာ်ဒံး မွဲဒိးပာ်ဒံးတၢ် ပာ်စိၣ် တရီဒိးယၤမ့ၢ်န့ၣ် ကီမီ လၢအံၤဒီဒူၣ် လၢအံၤဒီဒူၣ် သုးက့ခံဒီး သုးက့ခံဒီး ဝဲဒိးဖျီဘၣ်ကျါ ဝဲဒိး ဘိၣ်ကၢ်မီၤဖျီလၢပှၤကျါခံဂၤလၢ ပှၤဝံၤဝံၤဒီး ဘိၣ်ကၢ်မီၤလၢယၤခံဂၤဟဲမၤဟးသၣ်လဲၣ် ဘိၣ်ကၢ်မီၤ ပှၤလီၤလံၤဖိလံ လီၤလံၤလီၤ အနံၤပှဲၤလီၤဒ်လီၤလံၤလံၤ လီၤလံၤကီလံ ယါန့ၣ်ကၠီလီၤ ကပြးထီၣ်တဂၤခံဂၤလီၤ ယါန့ၣ်ကၠီ ကပြးထီၣ်တဂၤခံဂၤလီၤလီၤ ညါပယၤလီၤနွံဂၤ ပယၤနွံဂၤဖးန့ၣ်လီၤ တၢ်စံၣ်တစ့ပူၤပှဲၤန့ၣ် အီၣ်လၢဝ့ၢ်ဝ့ၢ်ဘဲဘဲယဲန့ၣ် တရီဝဲဒိၣ်တၢ်အိၣ်သး ကနၣ် ကနၣ်နီၤ ဝံၤကီမီ တရီဝဲဒိၣ်ဒီး ဆ့ၣ်ပှဲၤမ့ၢ်ပာ်ဒံး ယမိၢ်ကဲထီၣ်ကီထံ ဝံၤကီမီ ကုမ့ၢ်ဝဲလဲၤလိာ်ဒဲးဒီးလိာ် ယလါလီၤမီၢ်ထူထူဝဲ ယကစၢ်မူန့ၣ် အဝဲတပျီလီၤ ယမၤခုနမူ ကစူၢ်တၢ်ဝံၤလၢ နခါတၢ်မူဝဲယၤလီၤ မူကီလံ မူလီၤ ဆိက့ၤ, ဆိက့ၤ. ကကါအံၤမးမ့ၢ်တပျီၤဒံးဘၣ်ဘျီ, တပျီၤလီၤ, မၤလၢ, ဘူးထီၣ်လၢတၢ်သွၣ်ခိၣ်ယဲၢ်, ဘိကၠါမီၤ, ဘိကၠါမီၤမ့ၢ်တဲလီၤတံၢ်ကျး, မ့ၢ်ဟဲလၢ ဖှဲးလၢမိၤဆိဂၤဒီး ထီၣ်ညါတပၣ်ဘၣ်န့ၣ်, မၤလၢ မိၤဆိလၢဂၤပှဲၤဒီး မၤဒီးထီၣ်ညါဆီညါက့ၤ, အဒိန့ၣ်လဲၣ်လီၤ, ဘၣ်မၤ မိၤဆိဂၤ နးတဘူၣ်ဘၣ်, ဘၣ်မၤကၠီဒီး ပလီၢ်က့ၤအိၣ်, မိၤဆိဂၤဘၣ်ကၠီလၢ ပျီညါဖိညါလီၤ, အပိၢ်, အပိၢ်ပၣ်ဘၣ်လၢနက့ၤနီၤ နမ့ၢ်န့ၣ်, ကဟဲလၢပှဲၤပူၤန့ၣ် ကၠီတဖျဲနီၤ, ဒီး သ့ၣ်ညါလီၤသးလံတက့ၢ်, နမ့ၢ်ကၠီတဖျဲ နဃုခါတဘၣ်, ဒီးနကွၢ်, ဖှဲးဖှဲး ကဟဲဒၣ် အိၣ်ထဲအီဝံၣ်ဂီၤဒီး ဝီၢ်လီၤ မဲာ်တကျ့ဂီၤဒီး, ဝီၢ်လီၤပီၢ်မဲာ်တကျ့ဂီၤဒီး တထံၣ်ဒီး, လဲၤပူၤဝဲ, ပသးပှၢ်တဲ မွဲဘိတဘိ, ဝီၢ်လီၤမဲာ်တကျ့ဒီး, ဟဲက့ၤဒီး, ဖိကဲမုၢ်ပှဲၤဂီၤဒီးလီၤနတၢ်ဝဲလီၤ တမ့ၢ်ပှၤဘ့ၣ်နမၤဟါဘဲကျဲကဘၣ်လီၤ, လီၤပှၤယိၣ်, ယဲမၤဝဲညါဘၣ်ယဲဝီၢ်လီၤ, ကျဲကဘၣ်လဲၣ်, တိလံဘီဝီၢ်လီၤပှၤယိၣ်ဒ်တံၢ်နီတမံၤ, လဲၤပသုလၢပှၤဝံၤဒီး, လဲၤတုၤလၢတၢ်ဒ့ၣ်ကိၢ်လၢ်ဂီၤ, တတိၤ, ဘၣ်ကီၢ်မီၢ်မုၢ်ကီၢ် မိၢ်သ့ၣ်အဝဲသ့ၣ်ဖီၣ်တမ့ၢ်နီၤ, ကီၢ်ကလီၤဝဲမ့ၢ်အီၤမ့ၢ်, မၤဘၣ်တၢ်ဟိလီၤ, လဲၤခီတၢ်ဟိလီၤ, အပျီလဲၣ်, အတၢ်ဘၣ်လံလဲၣ်နီၤ, လီၤသးပှၢ်ဒိၣ်ဘၣ်နီၤဟးလိာ်ကွဲ, ယလဲၤမူဘၣ်လၢပှၤခိၣ်တၢ်ဟိလီၤ, မၤဘၣ်တၢ်ဟိလီၤ, အမၤစၢၤတီၤ လၢအဝဲတတီၤ, စဲးလီၤညိၣ်တၢ်ဖိတၢ်လံၤအိၣ်ဆိးဒီး, ကရဝါဒိၣ်ဖျဲးဒံးဒံး, ဖျဲးဒံး, ဟဲလီၤဟီ, ဟဲ, ဟဲ, ညီဒီး, နီၢ်သုးက့ခံတၢ်အီၤ, နတူၢ်ဝဲလီၤ, ပှၤသုးက့ခံတၢ်အီၤဘဲရၣ်, မတၤဂၤဒီးတၢ်ကပီၤလဲၣ် ဟဲလဲၣ် ဟဲလဲၣ်, နီၢ်တၢ်ဘိမၤယဲလီၤ, လံာ်ဘီ, လံာ်ဘီနီၢ်ပှၤကပီၤဘျီဘျီယၤ, လံာ်ဘီတၢ်ကပီၤပတီၢ်ပူၤနီတဘျီဘၣ် တဲတီလီၤ, မဲာ်တလဲးတၢ်ကပီၤယံၤဒီးကဲဒီး, ဟဲအီၣ်ပူၤဖဲအံၤလီၤ, လီၤတံၢ်, အီၣ်ဘၣ်လၢကၠီ, အီၣ်ဘၣ်လၢဃုာ်လၢအဝဲ, သ့ၣ်ဂံၢ်တိၢ်ဒံး, အဝံ, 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 အယီၤသံတၢ်ဘိလီၤ, တၢ်အီၤဒီး ထူလၢဝဲကဲဒီး, ချီလီၤတၢ်ဒိးတၢ်လၢ်ကၠိမ့ၢ်, မံလံဒီး, အဝဲ, က့ၤတိၤဒီး, က့ၤတိၤပၠးဒီး, သ့ၣ်ဂံၢ်, သ့ၣ်ဂံၢ်တိၤ, က့ၤတိၤက့ၤတိၤဝံၤလီၤ, ကၠိမ့ၢ်ကဲအီၤလံဒီး, က့ၤခွဲးပၠးဒီးအသိးဒီး တပှၢ်တၢၢ်ဒီး ပအိၣ်ပတထံၣ်ဝဲတဂၤ, မ့ၢ်ထံၣ်မူဖဲဂၤ, ခွဲးခွဲးခွဲးက့ၤဝံၤက့ၤဝံၤဝံၤမးက့ၤအီၣ်ဂၤ, မ့ၢ်, အဒိတကဲဃု တကဲနွံန့ၣ် အဝဲသ့ၣ်ဖီပှၢ်တမံၤနီၤ, အဒိၣ်ဃုာ်သးခိၣ်န့ၣ် အဝဲဒိၣ်ဃုာ်သးမး, အတၢ်ဆွ့န့ၣ်, အီၣ်ညီတၢ်, မ့ၢ်ဝဲတဲန့ၣ်, တဖီကီတၢ်ယံၤဘၣ်, ဖီညီတၢ်, ဃုကမှဲန့ၣ် တုၤလၢန့ၣ်ဖိလီၤတၢ် မၤကွၢ်ကွၢ်ဒီးယံၤလီၤ. မုၢ်ကီၢ်ပယါတၢ်ကပီၤလၢဘူၣ်ကၠီ, ပူၤတယါက့ၤဘူၣ်တကဲး, မ့ၢ်လီၤသီတဂၤလံပျးလီၤ, ပှၤကၠီန့ၣ်အိၣ်ဒ့ဖိယါမီၢ်တဂၤဒီး, ယဝဲအီၣ်ဘၣ်တဘျုး, ယါမီၢ်ယါတဂၤလီၤ, အနၢ်ပၢ်နၢ်, အနၢ်ပၢ်နၢ်, ပလီၤအီၣ်ကၠီကွၢ်ဒီး, အနၢ်ပၢ်နၢ်အီၣ်ကၠီက့ၤသ့ဒီး ပှၤဒိၣ်အက့ၤမံဘၣ်, ပကလံအက့ၤမံဘၣ်, သရၣ်ဝဲဒိၣ်ကဒါနၤလီၤဝံတၢ်, ပှဲၤပဟဲအီၣ်ပျီပှဲၤလီၤ, မ့ၢ်ဝံစူၤလဲၣ်, မ့ၢ်ဝံစူၤ, တလိၣ်စူၤ, သရၣ်ဝဲဒိၣ်ကဒါနၤလီၤ, ဟီၣ်ခိၣ်ဖိဧါ, ဟီၣ်ခိၣ်ဖိဖံလီၤလီၤ, ပစဘီဘ့လးဒံးအီၣ်ဝံၤလံ, အီၣ်ဝံၤအိၣ်လီၤမီၢ်ထူ, ပှၤဘဲမး, မံလၢမံဖံဧါ, မံလၢလီၢ်မံခိၣ်န့ၣ်, တဲတမှံဒၣ်န့ၣ်, မ့ၢ်ဟဲမံဖဲဖဲဒ်လိၣ်ဘၣ်ဒီးတလိၣ်တဲတမှံလီၤဘၣ်ဝဲ, နဒဲအီၣ်လၢ်ဘျီမး, နအီၣ်လၢ်မး ပှၤဝံၣ်မးနၤ, ကသူဒီးဝံၣ် တၢ်ကပီၤဒီးဝံၣ်, လီၢ်လီၢ်လီၢ်မး, ကသူအီၤဒုးတၢ်ဘၣ်ဖီဝံၣ်ဒီးမၤဘၣ်, ဘၣ်အီၣ် နအီၣ်ဝံၣ်ဒီးမံခ့ဒီးမၤဘၣ်, အဝံဘၣ်နၢ်နၤလီၤနီၤ. တၢ်မ့ၢ်ပတၢ်ကမၣ်, အဃိန့ၣ် သုမ့ၢ်အဲၣ်ဒိးဟဲအီၣ်ကသူဝံၤဝံၤဒုး ဟဲပိာ်ပခံ, အီၣ်လၢကးကးလီၤ, အီၣ်လၢကးကးလီၤ, တဘၣ်ခိၣ်တဂ့ၤ အီၣ်ဘၣ်လီၤ, အမ့ၢ်အီၣ်ဘၣ်ဒုး, အီၣ်ဘၣ်လီၤ တဘၣ်ခိၣ်ဘၣ်, အီၣ်ဝံၤဒီးမ့ၢ်မံဒီး ပာ်ဒ့ၣ်ပာ်ကမၣ်သးဒုး, အီၣ်လၢကးကးလီၤ, ဒ်ဝဲ ညၣ်ဝူဒီး, ညၣ်ဝူယလံလဲၤတုၤလဲၣ်, ယလံလဲၤတုၤလဲၣ်, ဟဲစိာ်လံ, ဟဲစိာ်, ယလံ ယလံဝဲ, အီၣ်မ့ၢ်ဝံၤက့ၤမံလီၤဒ်, မ့ၢ်တ လၢဒါနၤဝဲ, မ့ၢ်တထီၣ်ကဘၣ်မ့ၢ်တဘဲ, ယလံအီၣ်မ့ၢ်ဝံၤက့ၤမံလၢကးလီၤဒ်, မ့ၢ်တဘျီယၤန့ၣ်, ဟ့ၣ်ဘၣ်မ့ၢ်တဝံၤ မ့ၢ်တလုၢ်လၢ်ဒ် ကအီၣ်ဝံၤလံ, ဝံၤလီၤ ဘၣ်ဖုလီၤတပျၢ် တၢ်အိၣ်သးမ့ၢ်ဂ့ၤဒီးဂ့ၤ မ့ၢ်တဂ့ၤဒီးဝံၤလီၤ, တနံၤ အဲၣ်မးတဲဖး zero လၢအံၤဒီးလီၤ, ယမ့ၢ်တၢ်ဒီးန့ၣ် တၢ်အိၣ်သးတဂ့ၤနီၤယဲဒီး, ကအၢ, တၢ်အိၣ်သး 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 မုၢ်သကိးဧၢ, အီၣ်ဝံၤဒီးတမကးအံၤ. ကွၢ်တ့ၢ်နီၤ, အီၣ်လီၤလံတမ့ၢ်, အီၣ်လီၤလံ. လံၣ်ဂီၤကီၢ်သီၣ်ဒီးပှၤလၢဒုးဒီး, ခဲခဲမုၢ်တကိး, မုၢ်ကီၢ် ယၤဒ်အီၤမုၢ်ဟါဆွံ, ဟဲက့ၤတုၤပာ်က့ၤလီၤတၢ်ခံဆွံ, တဘၣ်ဂီၤနီတစဲးလဲၣ်, တၢ်အိၣ်သးတဂ့ၤဘၣ်တနံၤညါ, လၢတကပၤဒုးန့ၣ်လီၤမး, တကပၤဒုးန့ၣ်လီၤမး. မ့ၢ် မုၢ်ကီၢ်ဧၢ က့ၤတုၤပာ်က့ၤလီၤလံ, ပကက့ၤလီၤ, က့ၤလီၤကွၢ်ဝဲကျါ, က့ၤလံအမ့ၢ်အိၣ်ဒ်လဲၣ်, မုၢ်ကီၢ်ဧၢ က့ၤပူၤတုၤလံ, ဟိလံၣ်ဘီဝံၤ ဟိသူၣ်ဝံၤလံ မုၢ်ကီၢ်ဧၢ, လၢ သူၣ်ဝဲဒ်လီၤ, အိၣ်တဒု ခံဒု သၢဒု, လွံၢ်ဒု, လွံၢ်ဒုဖးန့ၣ်လီၤ, န့ၣ်ဒီးဝဲ, ကဲတူၢ်ဘီကဲမ့ၢ်ယိ ဘၣ်တၢ်ကီၢ်န့ၣ်, ဝဲဒုးဝဲအဲၣ်ဟိလံၣ်ဘီ, အမံၤလီၤတူၢ်လိာ် မ့ၢ်တကပီၤလၢ်, ဟိလံၣ်ဘီန့ၣ်တပူၤလီၤဒီး, ဘၣ်ဒ့ၣ်, မ့ၢ်တကပီၤလၢ်, ပှၤသံ, မိၤဆိအခွဲးလံလဲၣ်ဒၣ်အံၤ, ဝဲသ့ၣ်မၤပီၢ်လီၤ, ဝဲလၢနတဲဝဲ နမ့ၢ်က့ၤကီၢ်ပယီၤနကမၤလဲၣ်, က့ၤကီၢ်ပယီၤ, နကမၤလံလၢအမဲရကၤကီၢ်ယၤ, တမ့ၢ်ကၢ်ဒ်ယိန့ၣ်ယၤ အဝဲဒီးတဲဘျီ ကၢ်နး ကၢ်နး တနံၤညါအံၤ ကၢ်နး ထံလီၤကမ့ၢ်ယ ထံလီၤကမ့ၢ်ယ မ့ၢ်ပီန့ၣ် အီၣ်ဝဲလံ, အီၣ်ဝဲတၢ်ကပီၤလံနီၤ, အီၣ်ဝဲတၢ်ကပီၤလံ, အီၣ်ဝဲတၢ်ကပီၤ, တၢ်ကပီၤမဲာ်တံၤ ပကထံၣ်လီၤကမ့ၢ်ယလီၤ, မ့ၢ်တလဲၤတၢ်ကပီၤ သုမ့ၢ်တအီၣ်မူဘၣ်န့ၣ် ဟဲလၢအံၤ ဟဲရ့လၢယၤလၢအံၤ သုအီၣ်ဘၣ်လီၤ, လံာ်ဘီတၢ်ကပီၤ, လံာ်ဘီတၢ်ကပီၤ သုအီၣ်မူဧါ, သူတၢ်ကပီၤမး, သူတၢ်ကပီၤ သုအီၣ်မူ, တဂၤအဲၣ်ဒိးအီၣ်လဲၣ် ဟဲလဲၣ်, သုစွဲ, သုအီၣ်ဝံၤသုစွဲ, ဟဲပီၣ်လၢ် အီၣ်ဘၣ်စိ, ကက ပကမၤပကက့ၤလီၤယၤ, ခးတၢ်ဝံၤတၢ်ညါ, ပှၤမုာ်တၢ်, မတၤအဲၣ်ဒိးအီၣ်သ့ဂံၢ်တိၢ်လဲၣ်, သ့ဂံၢ်တိၢ်တဘုလီၤဘၣ်, အီၣ်ဘၣ်လီၤ အီၣ်ဝံၣ်ဘၣ်, ပှၤတကိးသ့ဂံၢ်တိၢ်ဘၣ် ပှၤကိးဂၤတမ့ၢ်ယၤ, နီၢ်တၢၢ်, နီၢ်တၢၢ်ဒီး, နီၢ်တၢၢ်ဒီး, မၤလၢသ့ဂံၢ်တိၢ်, နီၢ်တၢၢ်ဒီး, နီၢ်တၢၢ်ဒီး, တဘၣ်တိၢ်မ့ၢ်အီၤဝံၤဒီး နီၢ်တၢၢ်ဒီး, နီၢ်တၢၢ်ဒီးလၢတိၢ်လီၤဝဲန့ၣ်, အိၣ်တ့ၢ်လံလၢယကွၢ်ဒ်အ့ၣ်မတၤ, ပကဖျီ, ပဟိလံဘီပကဖျီလီၤ, ယလဲၤအီၣ်မ့ၤဒီးသရၣ်ဒိၣ် ကဲ ပကဖျီလီၤ, ကိးဟဲက့ၤဘူးတံၢ်, က့ၤဃိလၢလံာ်ဘီဝဲက့ၤလံ, ကိးဟဲက့ၤတံၢ်လံ, ဟဲက့ၤတုၤလံ, ဟဲက့ၤတုၤလံ. ဟဲတုၤလံ, ပှၤညါအံၤဘီနွံဂၤ, နွံဂၤနာ်က့, ဘီဒီး, ဟဲဂီၢ်တူၢ်ဘၣ်ကလံပၢ်, လီၤသးကွၢ်တၢ်ပအံၤမ့ၢ်တဘၣ်ဂီၢ်ဘၣ်လဲၤလၢပှၤကျါအိၣ်လီၤ, တပနၢ်နၢ်စူၢ်ဝဲ တၢ်ပအံၤ မ့ၢ်ဘၣ်ဂီၢ်ဘၣ်ကီ မ့ၢ်ဘၣ်ဂီၢ်ဘၣ်က့ၤလၢပှၤကျါအိၣ်လီၤ, ဟးဒီဂီၤတတိၢ်ကီၢ်နီတဒု, တိၢ်ကီၢ်တဒု ထီၣ်သ့ထံ, ဃၣ်နဘၣ်လဲၤနဘၣ် ဃၣ်နဘၣ်လဲၤနဘၣ် ဒ်ဝဲယၤ, ခးလွဲခံပူၤ ခးလိာ်အခံပူၤတဘၣ်အံၤ, တဘၣ်ခံပူၤ, တဘၣ်ခံပူၤ တၢ်တီန့ၣ်, တဘၣ်လၢအခံဂ့ၤ, ဖျိလၢအဃိသတးဂ့ၤ, ဟးန့ၣ်, တမုာ်ပှၤမ့ၢ်အဖိလီၤမုၢ်တဒ့, တမုာ်ပှၤဘၣ် ကဲအဖိလီၤ. ဘၣ်ခံပူၤလံ, ဘၣ်ခံပူၤ ဘၣ်ခံပူၤ, ကလီၤတဲာ်လီၤ, ယၤလၢခံပူၤ, အိၣ်မကိၢ် အိၣ်မကိၢ်လီၤတဲာ်လီၤ, မကိၢ်န့ၣ်လီၤတဲာ်လီၤ. အီၣ်ဒီးလံတကးလံ, အီၣ်ဒီးလံတမကးလံ, ပှၤမ့ၢ်ဟဲမူဝဲခါန့ၣ်လံတဘျုးဒု, what the fuck. တၢ်ပဒီဝဲ, မုၢ်ပှၢ်က့ၤလီၤ, ပကက့ၤဖီၣ်ဒီး, ပှၤလၢ, ဖးက့ၤလီၤ, ဒီးန့ၣ်, က့ၤလိပီၣ်သ့ၣ်ဖးလီၤ ပှၤ, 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 ဒ်, ပှၤတၢ်ပှၤတခါ, မ့ၢ်တဂၤပှဲၤဒံး, ပှၤတဘၣ်, မုၢ်ကီၢ်ဝဲက့ၤတုၤလံ, က့ၤတုၤဃိလီၤလံမလံဘီလံ, ကိးလံ ကိးလံ ကိးလံ. မိၢ်ဆိတဂီၤယဲအံၤတပျၢ်ကၠီဒီးအါလီၤလီၤလီၤ. နတဲနတနာ်အီၤယၤဘၣ်နဲ နဘၣ်ယိၣ် လံာ်ဘီ, ဒိးလီၤဝံၤဒၣ်ယီၤဒ့ဆါဘၣ်ဒံးဝဲယၤ, ဒီးလံာ်ဘီ, ဝဲဒၣ်ခါကိးအလါ, ယဝဲနမူဒိၣ်ယဲ, အကဘၣ်န့ၣ်သုကဘုးနီၤဒၣ်, နမိၢ်ယဂ့ၤက့ၤတၢ်ပ့ၤနီၣ်ယါသုကဘုးလီၤမိၢ်, လၢတၢ်က့ၤမူ တမ့ၢ်ပှၤဒၣ်ဖးယံၤလီၤ. ကဲပိၢ်ရိၣ်ဘၣ်ဃိၣ်လီၤဒီး အဒုးန့ၣ်ပၢၢ်ဒီးန့ၣ် ဖးန့ၣ်လီၤ, နန့ၣ်ကဲဒီးသူၣ်န့ၣ် ပှၤ ဒီးယခးလံာ်ဘီတကဲလၢၤဘၣ်အဃိန့ၣ် ယဟဲက့ၤဃုတရံး ယဟးဃုသူၣ်လၢယဆိကမိၣ်လၢမ့ၢ်ယကထံၣ်, ယပဒံလီၤ, ပဝဲထံလီၤ, တဟ့ၣ်ဆိကမိၣ်ဂၤလီၤ, ယပာ်လီၤဂာ်ကျိဖဲနီၤ, အဝဲအမဲာ်တဒ့, အမဲာ်တဒ့န့ၣ် ယဟးဝံၤလၢယဆၢပူၤ, ပတံၤမးပကပီၢ်, ပတံၤမ့ၢ်ဝံၤလီၤပကပီၢ်, ကဲ ပဒံအီၤ, မၤတဝဲကွၢ်အံၤ, ကလဲၤနဖိလီၤမ့ၢ်ပှၤသိ နဟဲပှၤနဖိတဘီ, တကျီၢ်ထံနမၤကဲယၤ, တကျီၢ်ထံတကၢတကၢမ့ၢ်, မၤသး, အိၣ်မၤသးဒ်အံၤ, ပကပီၢ်ပှၤလၢကဲထီၣ်ကဲကၢနီၤ မုၢ်ကီး, ယဲန့ၣ်ပူလီၤယဘိမံ တဒိးတလးဒီဒူၣ်, အ့ၣ်ဘၣ်ပူလီၤမွဲသးကဲ, ထံသ့ၣ်ခလၣ်, ပဒိၣ်မၤမွဲသးမ့ၢ်အါမ့ၢ်ကလဲၣ်, မ့ၢ်အါန့ၣ်, တနံၤညါ ကကိညၣ်ဒိမၤဘျုးဒံးယၤလၢ, ကီးအဘီဒၣ်, ဘီလံာ်ဘီဂ့ၤခးဒုးဟီၣ်ထံ သ့ၣ်ခလၣ်, ဒိဝဲပူၤ, အယီၤဒ်, အတက့ၢ်ခံတၢ်အီၤဝဲ, ဟီၣ်ထံလီၤဒုးဝဲလၢ, တက့ၢ်ခံတၢ်အီၤလီၤဝဲဒ်, ဟီၣ်ထံလၢကဲမတၤလဲၣ်, ဘိၣ်ဒိၣ်ဟီၣ်ထံကဲမတၤလဲၣ်, ထံလၢသီသံခိၣ်, အလၢဟံၣ်ဒီးကီၢ်ဒီး, သီသံခိၣ်ဟီၣ်ထံ, ဟံၣ်ဒီးကီၢ်ဘိမတၤတဂၤဒၣ်လဲၣ်, နီၢ်ဖီဒၣ်, နီၢ်ဖီ, အဲၣ်ဟီၣ်ထံ, အက့မၤန့ၢ်ဝဲလၢဟံၣ်ဒီးကီၢ်အဲၣ်ကီၢ်န့ၣ်မး, ကဒါမ့ၢ်စံးလၢမီၤယဲကဲနၤ, ဟဲကၠိန့ၣ်, တဘျ့ကဲမၤဘၣ်က့ၤအီၤဒီး, ပှဲၤဒၣ်တၢ်နံၣ်တဘ့ၣ်ဆံဆံဟဲယၤလၢပှၤအိၣ်ဖး, တၢ်တပှဲၤကိးဝဲဝဲကွၢ် လၢတပှဲၤယိန့ၣ်, လံာ်ဘီဒုတဆံ, ဟီၣ်ထံအလၢ, ခးဒုးမ့ၢ်ပာ်အါတက့ၢ်ဒ်ကဲထီၣ်ကီထံ, ဆ့န့ၣ်ကွဲး တဲတမ့ၢ်စးပျဲလိာ်ဘၣ်ဒီး, ဆ့ကွဲးန့ၣ်မ့ၢ်ကွၢ်လီၤ, နီၢ်ဘၣ်ယီလၢ ယဲဖိန့ၣ်နၤ ညၣ်အူတပာ်အီၤ, ဖိဖိညၣ်အူပာ်မ့ၢ် ဖိညၣ်အူပာ်ဒၣ်, နဒိလၢတက့ၢ်အီၤလဲၣ်လၢ, တက့ၢ်တဲလၢ ကဒ့အငီၢ်လၢ, ဆီလၢဆီလၢတပာ်, ဆီလၢမ့ၢ်မးန့ၣ်, မ့ၢ်အိၣ်ကလီၤ, ထံမ့ၢ်အကဲဝဲ မၤလီၤကယီယီလၢ မၤရၣ်ခံအူ, ယၤဖးန့ၣ်, မ့ၢ်တၢ်ဒီဒူၣ် ဂီၤကံအီၤတဒီး, အမ့ၢ်ခးဒိၣ်ကဲဝံၤဒိၣ်ကဲ, ကဲထီၣ်ကီထံအံၤ, နမၤ, ဘၣ်မ့ၢ်လၢယသ့ၣ်ခါလၢဂၤန့ၣ်, ဘၣ်လၢယဝဲခးတံၢ်, သ့ၣ်ခါလၢ, ကိးဂၤ, ခးတံၢ်, သ့ၣ်ခါလၢကန့ၢ်ထံဂၤန့ၣ် ခးဆီခးဆီ အဒိၣ်အဒိၣ်န့ၣ်, ခါဒုးအါကဲလီၤ, မ့ၢ်အါကဲလံ, ပယီၤတၢ်ကီ, ပယီၤကီ, အဘၣ်မ့ၢ်ထဲအံၤပျးမး, ကိၣ်ပူၤကၢ်မး, ဝဲဒိးယဲၢ် အိၣ်ခိၣ်လိၣ်တၢ်ဘိဘၣ်န့ၣ်, အိၣ်တၢ်ဘိဘၢၣ်ဘှဲအံၤ အဝဲယဲၢ်လီၤမးဒီးယံာ်လီၤဒ်ဝဲယၤ ယမၤကါလံဘီန့ၣ်အါဒီး, ဖီဘိသးဝံၤဒီးက့ၤတတုၤ, ဖီဘိသးဝံၤက့ၤတတုၤနီတဘျီ, ဟးကမၣ်ကျဲ ဟးကမၣ်ကျဲဝဲ, ဖိသၣ်ညါတန့ၢ်ဘၣ်ယဲနီၤ, ဖိသၣ်ညါတန့ၢ်ယဲဒီးယဲအံၤလီၤ, ဝံတၢ်န့ၣ်, ဖီဘိသးဘိဝံလီၤတံၢ် အခီၣ်တုၤလၢမဟါမ့ၢ်တဟဲဘၣ်ဒီး ဘၣ်ကိးပလံၤလီၤ, အလၢလၢ, ခီမ့ၢ်တဟဲက့ၤတုၤဘၣ်ကိးပလံၤ, ယတဲနၤမ့ၢ်လဲၤဖးခါဒုးတၢ်န့ၣ်က့ၤဖီဘိအံၤကၠိ, ဖးန့ၢ်နီၤ, လံတယဲလဲၤကါလံဘီတဲက့ၤတုၤနီတဘျီလံ ပှၤလၢအီၣ်လံအတၢ်ဖိဒီး, အဂီၤကၠီ, မ့ၢ်ကဲမၤနူဘူၣ်ဘူၣ်ဖိတထံၣ်, တၢ်ဖိ, တၢ်ဖိဒ်သိးခါဝဲတဲဖိဖိအမူဒါလဲၣ်, အဖရံကၤဒီးဝဲဒၣ်, အဖရံကၤယကွၢ်ယအီၣ်တဘူၣ်လၢၤဘၣ်ဒီး, ဟဲကဲလီၤ, တဝံၤဒီး တလီၤယအ့ၣ်ဘၣ်န့ၣ်, ယအကိာ်ဘ့ၣ်ထံတအိၣ်ယံၤဘၣ်, အကိာ်ဘ့ၣ်ထံခါ, ဝဲ, အတၢ်န့ၣ်န့ၣ်ဘၣ်လီၤ, ပီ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 , ခါဒုးဟီၣ်သံနါ, အအီၣ်သနါဘၣ်ယံၤလီၤတံၢ်ဒိၣ်တဂ့ၤ, ပှၤယ့ နတဲယဲဆိယီၤသနါမုၢ်ဒီး သနါဒီဒူၣ်ဒီး, တဲတြီ, မုၢ်ဒီးနါ, တဲအီၤနပာ်, သနါဘျၢတံၢ်ပူၤကဒီး, သနါမိၢ်န့ၣ်, အဝဲတဲယၤ, မတဲယၤကၠီလၢမုၢ်, အတိၤသးစိာ်ခဲလၢာ်လံဘၣ်လိာ်စိဘၣ်လိာ်စိဒီး လီၤသနါလီၤဝံၤဒီးနဘၣ်မံ, ဖုစံဒိလီၤ, အဒၣ်, ဒ်လီၤလါတဲအံၤ နမ့ၢ်လၢ်လီၤ, ဟီသနါ, ဟီသနါတၢ်လီၤဂာ်ဟီသနါ, နမုၢ်, နမုၢ်နံၤပထံပကီၢ်နီၤ, ပီနၢလီၤဒီး, အဝဲလၢနမၤအဃ့လၢညါမး ဖးန့ၢ်ဒီး, နမုၢ်တံၢ်ဒီး နက့ၤကီၢ်ပယီၤမၤဟီသနါ, လၢနကစၢ်, လဲၤထီၣ်တဒါက့ၤမၤကၠီဒိၣ်သးတကပၤဒီး, အတပှၤယၤဘီၣ်န့ၣ်, ကၠီဒိၣ်သးတကပၤ ဖီကပီၢ်လံာ်ဘီဒီး ဟီသနါဒီးဂုၤခါတုၤ, ဂုၤခါတုၤ အိၣ်မ့ၢ်မ့ၢ်ဂုၤခါတုၤ အတဒ်သိးပထံပကီၢ်ဘၣ်, တဒ်သိးနီတခါဒီး တနံၤညါအံၤ ဟဲဖၢ ဟဲဖၢ, ရီဒိၣ် တၢ်အိၣ်သး, ကနၤဒီး, တနံၤညါအံၤဒီး အပျီၤဝဲ, တဂၤခံဂၤသၢဂၤလွံၢ်ဂၤယဲၢ်ဃုဂၤနွံဂၤ, ကပီဒီးသံဖးန့ၣ်လီၤ, မုၢ်ကီၢ်ဧၢ အီၣ်မ့ၢ်တဝံၣ်ဂၤဒီး ဆိက့ၤ, မုၢ်ကီၢ်ပကစးလီၤနီၤ, တၢ်အိၣ်သးတနံၤညါအံၤ, မၤလီၤ တၢ်အိၣ်သးဂ့ၤယၤန့ၣ်, ဂီၤလံ ဂီၤလံ, အီၣ်ဘၣ်လၢလၢဆၢဆၢ, ဃုနံၤ, လီၤ, ဘၣ်က့ၤဒိးန့ၢ်သးမူဒံးဧါ, နီၢ်ဒုးပာ်ဝဲ ကဲ ပဃ့တၢ်ဆိၣ်ဂ့ၤ ပၢ်ယွၤပစံးဘျုးစံးထီၣ်ပတြၢၤနီၢ်ဒိၣ်မးလီၤ. တနံၤဘၣ်တနံၤ ပဆၢကယၤ ပဝဲန့ၣ်ဖိလံၤသ့ၣ်တဖၣ် ပိာ်မုၣ်ပိာ်မုၣ်ဒီးပလဲၤခီဖျိဘၣ် ပူၤဖျဲးတၢ်ကီတၢ်ခဲကလုာ်ကလုာ် တုၤဃီၤလၢကဒိးန့ၢ်အဃိ စံးဘျုးက့ၤနီၢ်ဒိၣ်မးလီၤ. ဒီးပတၢ်မူခါဆူညါ ပာ်လီၤက့ၤပသးဒီးပနီၢ်ခိ ဒီးပတၢ်မူခါဆူညါ ဃုာ်ဒီးဟံၣ်ဖိဃီဖိဒူၣ်ဖိထၢဖိ မိၢ်ပၢ်ပုၢ်ဝဲၢ် ဘူးဒုးဆၢမံၤလီၤဘူးလၢသ့ၣ်တဖၣ်ခဲလၢာ် တနံၤဘၣ်တနံၤ ပကလဲၤခီဖျိလၢနဘျုးဖှိၣ်တၢ်ဆိၣ်ဂ့ၤဆိၣ်ဝါ ပူၤဖျဲးတၢ်ကီတၢ်ခဲအကလုာ်ကလုာ်အဂီၢ် ပလိၣ်ဘၣ်နတၢ်သူၣ်ကညီၤသးကညီၤ ဒီးတၢ်ဆိၣ်ဂ့ၤဆိၣ်ဝါဒိၣ်အါန့ၣ်လီၤ. ဒီးတဃီ လၢကတီၢ်နကဲအံၤ တၢ်အီၣ်တၢ်အီလၢကတၢၢ်ဒီးသးလၢပမ့ၢ်သ့ၣ်တဖၣ်အံၤ ပကဟံးန့ၢ်ကဲထီၣ်ဂံၢ်ဘါသုထံသ့ၣ်ညါ အဂီၢ်ယွၤဧၢ, ဆိၣ်ဂ့ၤတၢ်အီၣ်အံၤ ဒီးတဃီဆိၣ်ဂ့ၤစ့ၢ်ကီးပှၤလၢတအီၣ်အီဘၣ် မုၣ်ကမဲဖိဃဲ ပှၤလၢသးဝံၤလီၤဒိၣ်သ့ၣ်တဖၣ်န့ၣ်တက့ၢ်. လၢပကစၢ်ယ့ၣ်ၡူးခရံာ်မံၤပူၤ ပဃ့ထီၣ်ကိးထီၣ်သးကညီၤဆူနၤလီၤလၢခိၣ်ယွၤပကစၢ်ဧၢ, အၤမ့ၣ်. ကဲ, ယၤလီၤ. မုၢ်ကီးအီၣ်ကီးလံ, အီၣ်ဖးန့ၣ်, အီၣ်ဖးန့ၣ်, ဘူးကလၢနံၤယၤလီၤဒံး, ပှၤညံ, အဝံၤလီၤတံၢ်, ပှၤဘဲမူတူၢ်, ပယီၤမ့ၢ်မ့ၢ်ကဲ, ပှၤန့ၣ်နၤတသီၣ်လဲၣ်, စံးဘိလီၤယၤလၢမ့ၢ်နနၤယၤ, ဝဲသမါဘ့လးဒံးအံၤ, ခါဆူကပှၤလီၤပၢ်န့ၣ်, မၤယါယဲ, အဝဲယိၣ်ဘၣ်ဒီးခိၣ်စူၤဝဲလီၤ, မၤလၢဝဲတဂၤလဲၣ်, အိၣ်သမါဘ့လးဒံးယၤဖးန့ၣ်, အမွဲဒိးလဲၣ်န့ၣ်နီၤ, တၢ်နးမွဲဒိး, ဝဲမွဲဒိးတကီၢ်ညါစိၣ်လီၤဝဲ, ဘၣ်ဒိးကၢ်ကၢနပှဲၤပာ်နၤတကီၢ်ညါ, မွဲဒိးပာ်ယဲဒၣ်, ပာ်စိၣ်, တရီဒိးယၤမ့ၢ်န့ၣ်, ကီမီ, လၢအံၤဒီဒူၣ်, လၢအံၤဒီဒူၣ် သုက့ၤကံၣ်ဒီး, သုက့ၤကံၣ်ဒီး, ဝဲဒိးဖျီၣ်လၢပှၤကျါ, ဝဲဒိး, ဘိယၣ်မီၤဖျီၣ်လၢပှၤကျါခံဂၤလၢာ်, ပှၤဝံၤဝံၤ ဘိယၣ်မီၤလၢယၤခံဂၤဟဲမၤဟးသၣ်လဲၣ်, ဘိယၣ်မီၤ ပှၤလီၢ်လံၤဖိလံ, လီၢ်လံၤလီၤ, အနံၤပှဲၤလီၤဒ်လီၢ်လံၤလံ, လီၢ်လံၤကီလံၤ, ယါန့ၣ်ကၠီလီၤ, ကပြးထီၣ်တဂၤခံဂၤလီၤ, ယါန့ၣ်ကၠီ, ကပြးထီၣ်တဂၤခံဂၤလီၤလၢ, ညါပယၤလီၤနွံဂၤ, ပယၤနွံဂၤဖးန့ၣ်လီၤ, တၢ်စံၣ်တစ့ပူၤပှဲၤန့ၣ် အီၤလၢဝ့ၢ်ဝ့ၢ်ဘဲဘဲယဲန့ၣ်, တရီဝဲဒိးတၢ်အိၣ်သး, ကနး, ကနးနီၤ, ဝံကီမီ, တရီဝဲဒိးဒီး, ဆ့ၣ်ပှဲၤမ့ၢ်ဘၣ်ဒံး ယမိၢ်ကဲထီၣ်ကီထံ, ဝံကီမီ, ကမ့ၢ်ဝဲလဲၤလိာ်ဒဲးဒီးလိာ်, ယလါမီၢ်ထူထူဝဲဒီး, ယကစၢ်မူယဲဝဲတပျီလီၤ ယမၤယကနမူ, ကစူၢ်တၢ်ဝံၤလၢ နခါအီၤတၢ်မူဝဲယၤလီၤ, မူကီလံ, မူလီၤ, ဆိက့, ဆိက့, ကကမ့ၢ်တပျီၤဘၣ်ဘျီ, မၤလဲၣ်, ဘူးထီၣ်လၢတၢ်သးခိၣ်ယဲ, ဘိကမီၤ, ဘိကမီၤမ့ၢ်တဲလီၤတံၢ်ကျး, မ့ၢ်ဟဲလၢ ဖှဲးလၢမိၤဆိဂၤဒီး ထီၣ်ညၣ်တပၣ်ဘၣ်န့ၣ်, မၤလၢ မိၤဆိလၢဂၤဖှဲးဒီး မၤဒီးထီၣ်ညၣ်ထီၣ်ညၣ်က့ၤ, အဒိန့ၣ်လဲၣ်လီၤ, မ့ၢ်မၤ မိၤဆိဂၤ နးတဘူၣ်, မ့ၢ်မၤကၠီဒီး ပလီၢ်က့ၤအိၣ်, မိၤဆိဂၤဘၣ်ကၠီလၢ ပျီညါဖိညါလီၤ, အပိၢ်, အပိၢ်ပၣ်ဘၣ်လၢနဟဲက့ၤနီၤ နမ့ၢ်န့ၣ်, တဟဲလၢပှၤပူၤန့ၣ် ကၠီတဖျဲနီၤ, ဒီး တ့ၢ်ညီသးလံတက့ၢ်, နမ့ၢ်ကၠီတဖျဲ နဃုခါတဘၣ်, ဒီးနကွၢ်, ဖှဲးဖှဲး ကဟဲဒၣ် အိၣ်ထဲအဝံၣ်ဂၤဒီးလီၤ ဝီၢ်လီၤ မဲာ်တကျ့ဂၤဒီး, ဝီၢ်လီၤပီၢ်မဲာ်တကျ့ဂၤဒီး တထံၣ် လဲၤပူၤဝဲ, ပသးပှၢ်တဲ မွဲဘိတဘိ, ဝီၢ်လီၤဖဲတစဲးဒီး, ဟဲက့ၤလီၤ, ဖိကဲမုၢ်ပှဲၤဂၤဒီးလီၤနတၢ်ဝဲလီၤ မ့ၢ်ပှၤဘ့ၣ်နမၤဟးဖဲကျဲကပၤလီၤ, လီၤပှၤယိၣ်, ယဲမၤဝဲညါဘၣ်ယဲဝီၢ်လီၤ, ကျဲကပၤလဲၣ်, တိလံဘီဝီၢ်လီၤပှၤယိၣ်တထံၣ်နီတမံၤ, လဲၤပသံလၢပှၤဝံၤဒီး, လဲၤတုၤလၢတၢ်ဒ့ခိၣ်လၢ်ဂီၢ်, ထဲတိၢ်, ဘၣ်ကီၢ်မီၢ်မုၢ်ကီၢ် မိၢ်သ့ၣ်အဝဲသ့ၣ်ဖီၣ်တမံၤနီၤ, ကီၢ်ကလီၤဝဲမ့ၢ်အီၤမ့ၢ်, မၤဘၣ်တၢ်ဟိလီၤ, လဲၤခီတၢ်ဟိလီၤ, အပျီလဲၣ်, အတၢ်ဘှးလံလဲၣ်နီၤ, လီၤသးပှၢ်ဒိၣ်ဘၣ်နီၤ ဟးလိာ်ကွဲ, ယလဲၤမူဘၣ်န့ၣ် ဘၣ်ခိၣ်တၢ်ဟိလီၤ, အမၤစၢၤတီၤ လၢအဝဲတတီၤ စဲးလီၤညိၣ်တၢ်ဖိတၢ်လံၤအိၣ်ဆိးဒီး ကရဝါဒိၣ်ဖျဲးဒံးဒံး, ဖျဲးဒံး, ဟဲလီၤဟီ ဟဲ, ဟဲ, ညီဒီး, နီၢ်သုးက့ခံတၢ်အီၤ နတူၢ်ဝဲလီၤ, ပှၤသုးက့ခံတၢ်အီၤဘဲရၣ်, မတၤအဲၣ်ဒိးတၢ်ကပီၤလဲၣ် ဟဲလဲၣ် ဟဲလဲၣ်, နီၢ်တၢ်ဘိမၤယဲလီၤ, လံာ်ဘီ, လံာ်ဘီနီၣ်ဘၣ်ပီၣ်ဘျီဘျီယၤ တကဲ လံာ်ဘီတၢ်ကပီၤပတီၢ်ပူၤနီတဘျီဘၣ် တဲတီလီၤ, မဲာ်တလဲၤတၢ်ကပီၤယံၤဒီးကဲဒီး, ဟဲအီၣ်ပူၤဖဲအံၤလီၤ, လီၤတံၢ်, အီၣ်ဘၣ်လၢကၠီ, အီၣ်ဘၣ်လၢဃုာ်လၢအဝဲ သ့ၣ်ဂံၢ်တိၢ်ဒံး, အဝံၤ, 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 အယီၤသံတၢ်ဘိလီၤ, တၢ်အီၤဒီး ထူလိာ်ဝဲကဲဒီး ချီလီၤတၢ်ဒီးတၢ်လၢ်ကၠိမ့ၢ် မံလံဒီး အဝဲ က့ၤတိၢ်ဒီး က့ၤတိၢ်ပၠးဒီး သ့ၣ်ဂံၢ်, သ့ၣ်ဂံၢ်တိၢ်, က့ၤတိၢ်က့ၤတိၢ်ဝံၤလီၤ ကၠိမ့ၢ်ကဲအီၤလံဒီး က့ၤခွဲးပၠးဒီးအသိဒီး တပှၢ်တၢၢ်ဒီး ပအိၣ်ပတထံၣ်ဝဲဒၣ်, ထံၣ်ဘူးဖဲဒီး ခွဲးခွဲးခွဲးက့ၤဝံၤက့ၤဝံၤဝံၤမးက့ၤအီၣ်ဝဲ, အဒီးတကဲဃု တကဲနွံန့ၣ် အဝဲသ့ၣ်ဖီပှၢ်မ့ၢ်နီၤ, အတိၢ်ဃုသးခိၣ်န့ၣ် အဝဲ တိၢ်ဃုသးမး အတၢ်ဆွ့န့ၣ်, အီၣ်ညီတၢ်, မ့ၢ်ဘၣ်တဲန့ၣ် တဖီကီတၢ်ယံၤဘၣ်, ဖီညီ, ဃုကမှဲန့ၣ် တုၤလၢန့ၣ်ဖိလီၤတၢ် မၤကွၢ်ကွၢ်ဒီးယံၤလီၤ. မုၢ်ကီးပယါတၢ်ကပီၤလၢဘူၣ်ကၠီ, ဖိတယါကံၢ်ဘူၣ်တကဲး, မ့ၢ်လီၤသီတဂၤလံပျးလီၤ, ပှၤကၠီဒီးအိၣ်ဒ့ဖိယါမီၢ်တဂၤဒီး, ယဝဲအီၣ်ဘၣ်တဘျုး, ယါမီၢ်ယါတဂၤလီၤ, အနၢ်ပၢ်နၤ, အနၢ်ပၢ်နၤ, ပလီၤအီၣ်ကၠီကွၢ်ဒီး, အနၢ်ပၢ်နၤအီၣ်ကၠီက့ၤစ့ဒီး ပှၤဒိၣ်အက့ၤမံဘၣ်, ပကၠါလံအက့ၤမံဘၣ်, သရၣ်ဝဲဒိၣ်ကဒါနၤလီၤဝံတၢ်န့ၣ်, ပဝဲပဟဲအီၣ်ပၠီၤပှဲၤလီၤ, ပှဲၤလဲၣ်, မ့ၢ်အူစူၤလဲၣ်, မ့ၢ်အူစူၤ, တလိၣ်စူၤ, သရၣ်ဝဲဒိၣ်ကဒါနၤလီၤ, ဟီၣ်ခိၣ်ဖိဧၢ, ဟီၣ်ခိၣ်ဖိမံလီၤလီၤကိၣ်လီၤ, ပကဘၣ်ဘ့လးဒံးအီၣ်ဝံၤလံ, အီၣ်ဝံၤအိၣ်လီၤမီၢ်ထူ ပှၤဘဲမး, မံလၢ မံယၤ, မံလၢလီၢ်မံခိၣ်န့ၣ် တဲတမှံဒၣ်န့ၣ်, မ့ၢ်ဟဲမံဖဲဖဲအံၤ လၢဘၣ်ဒီးတလိၣ်တဲတမှံလီၤဝဲ, နဒဲအီၣ်လၢ်ဘျီမး, နအီၣ်လၢ်မး, ပှၤဝံၣ်မးနၤ, ကသူဒီးဝံၣ် တၢ်ကပီၤဒီးဝံၣ်, လီၢ်လီၢ်လီၢ်မး, ကသူအီၤဒုးတၢ်ဘၣ်ဖီဝံၣ်ဒီးမၤဘၣ် ဘၣ်အီၣ် နအီၣ်ဝံၣ်ဒီးမံခ့ဒီးမၤဘၣ်, အီၣ်ဝံၣ်ဘၣ်နၢ်နၤလီၤ, တၢ်မ့ၢ်ပတၢ်ကမၣ်, အဃိန့ၣ်, သုမ့ၢ်အဲၣ်ဒိးဟဲအီၣ်ကသူဝံၣ်ဝံၣ်ဒုး ဟဲပိာ်ပခံ, အီၣ်လၢကးကးလီၤ, အီၣ်လၢကးကးလီၤ, တဘၣ်ခိၣ်တဂ့ၤ အီၣ်ဘၣ်လီၤ, အမ့ၢ်အီၣ်ဘၣ်ဒီး, အီၣ်ဘၣ်လီၤ တဘၣ်ခိၣ်ဘၣ်, အီၣ်ဝံၣ်ဒီးမ့ၢ်မံဒီး ပာ်ဒ့ၣ်ပာ်ကမၣ်သးလံ, အီၣ်လၢကးကးလီၤ, ကဝဲညၣ်ဝဒီး, မ့ၢ်အဖိကၠါလံလဲၤတုၤလဲၣ်, ဖိကၠါလံလဲၤတုၤလဲၣ်, လၢနဃိလဲၤတုၤလီၤ, ဟဲစိာ်လံ, ဟဲစိာ်, ယလဲၤ ယလဲၤဝဲ, အီၣ်မ့ၢ်ဝံၤက့ၤမံလီၤဒ်, မ့ၢ်တုၤထီၣ်, မ့ၢ်တုၤထီၣ်, လၢဒါနၤဘၣ် မ့ၢ်တုၤထီၣ်ဘၣ်မ့ၢ်တုၤဘဲ, ယလဲၤအီၣ်မ့ၢ်ဝံၤက့ၤမံလၢကးလီၤဒ်, မ့ၢ်တုၤဘျါယၤန့ၣ်, ဟ့ၣ်ဘၣ်မ့ၢ်တဝံၤဒီး မ့ၢ်တုၤလၢဒ် ကအီၣ်ဝံၤလံ, ဝံၤလီၤ ဘၣ်ဖုလီၤတပျၢ် တၢ်အိၣ်သးမ့ၢ်ဂ့ၤဒီးဂ့ၤ မ့ၢ်တဂ့ၤဒီးဝံၤလီၤ, တနံၤ အဲမၤတဲာ်ဖး zero လၢအံၤဒီးလီၤ, ယမ့ၢ်တၢ်ဒီးန့ၣ် တၢ်အိၣ်သးတဂ့ၤနာ်ယဲဒီး အါ ကီးဧၢ, တၢ်အိၣ်သး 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 မုၢ်သကိးဧၢ, အီၣ်ဝံၤဒီးတမကးအံၤ. ကွၢ်ထဲနီၤ, ဒီးန့ၣ် အီၣ်လီၤလံတမ့ၢ်ကါ, အီၣ်လီၤလံ, လံၣ်ဂီၤကီၢ်သီၣ်ဒီးပှၤလၢဒုးဒီး, ခဲခဲမုၢ်တကိး, မုၢ်ဂီၤ ယၤဒ်ဒီးမုၢ်ဟါဆွံ, ဟဲက့ၤတုၤပာ်က့ၤလီၤတၢ်ဆံဆွံ, တဘၣ်ဂီၤနီတစဲးလဲၣ်, တၢ်အိၣ်သးတဂ့ၤဘၣ်တနံၤညါ, လၢတကပၤဒုးန့ၣ်လီၤမး, တကပၤဒုးန့ၣ်လီၤမး. မ့ၢ် မုၢ်ဂီၤဧၢ က့ၤတုၤပာ်က့ၤလီၤလံ, ပကက့ၤလီၤ, က့ၤလီၤကွၢ်ဝဲကျါ, က့ၤလံအမ့ၢ်အိၣ်ဒ်လဲၣ်, က့ၤပူၤတုၤလံ, ဟိလံာ်ဘီဝံၤ ဟိသူၣ်ဝံၤလံ မုၢ်သကိးဧၢ, လၢ သူၣ်ဝဲဒ်လီၤ, သူၣ်တဒု ခံဒု သၢဒု လွံၢ်ဒု သူၣ်လွံၢ်ဒုဖးန့ၣ်လီၤ, န့ၣ်ဒီးဝဲ ကဲတူၢ်ဘီကဲမ့ၢ်ယဘၣ်တၢ်ကပီၤန့ၣ်, အဝဲဒုးဝဲအဲၣ်ဟိလံာ်ဘီ အမံၤလီၤတူၢ်လၢ မ့ၢ်တကပီၤလၢ်, ဟိလံာ်ဘီန့ၣ် တပူၤလီၤဒီး, ဘၣ်ဒံး, မ့ၢ်တကပီၤလၢ်, ပှၤသံ, မိၤဆိအဖဲလဲၣ်လဲၣ်ဒၣ်အံၤ, ဝဲသ့ၣ်မၤဖီၣ်လီၤ, ဝဲလၢနတဲဝဲ နမ့ၢ်က့ၤကီၢ်ပယီၤနကမၤလဲၣ်, က့ၤကီၢ်ပယီၤ, ကီၢ်ပယီၤ နကမၤလံလၢအမဲရကၤကီၢ်ယၤ, တမ့ၢ်ကၢ်ဒ်ယိန့ၣ်ယၤ, အဝဲဒိးတဲဘျီ, ကနၤ ကနၤ တနံၤညါအံၤ ကနၤ, ထံၣ်လီၤကဲမ့ၢ်, ထံၣ်လီၤကဲမ့ၢ်, မ့ၢ်ပီန့ၣ်, မ့ၢ်ပီန့ၣ်, အီၣ်ဘၣ်လံ, အီၣ်ဘၣ်တၢ်ကပီၤလံနီၤ, အီၣ်ဘၣ်တၢ်ကပီၤလံ, အီၣ်ဘၣ်တၢ်ကပီၤ, တၢ်ကပီၤမဲာ် ပကထံၣ်လီၤကဲမ့ၢ်လီၤ, ထံၣ်လီၤကဲမ့ၢ်, မ့ၢ်တလဲၤတၢ်ကပီၤ သုမ့ၢ်တအီၣ်မူဘၣ်န့ၣ် ဟဲလၢအံၤ ဟဲရ့လၢယၤလၢအံၤ သုအီၣ်ဘၣ်လီၤ, လံာ်ဘီတၢ်ကပီၤ, လံာ်ဘီတၢ်ကပီၤ သုအီၣ်မူဧါ, သူၣ်တၢ်ကပီၤမး, သူၣ်တၢ်ကပီၤသုအီၣ်မူ, တဂၤအဲၣ်ဒိးအီၣ်လဲၣ် ဟဲလဲၣ်, သုစွဲ, သုအီၣ်ဝံၤသုစွဲ, ဟဲပီ ဟဲပီ ဟဲပီန့ၣ် အီၣ်ဘၣ်ဆိ, ကက ဖိကၠီမီ ပကက့ၤလီၤယၤ, ခးတၢ်ဝံၤတၢ်ညါန့ၣ် ပှၢ်မုာ်ရၣ်, မတၤအဲၣ်ဒိးအီၣ်သ့ၣ်ဂံၢ်တိၢ်လဲၣ်, သ့ၣ်ဂံၢ်တိၢ်တဘူးလီၤဘၣ်, အီၣ်ဘၣ်လီၤ အဝံၣ်ဘၣ်, ပှၤတကိးသ့ၣ်ဂံၢ်တိၢ်ဘၣ် ပှၤကိးဘၣ်တမ့ၢ်ယၤ, နီၢ်တၢၢ် နီၢ်တၢၢ်ဒီး, နီၢ်တၢၢ်ဒီး မၤလၢသ့ၣ်ဂံၢ်တိၢ်, နီၢ်တၢၢ်ဒီး, နီၢ်တၢၢ်ဒီး, တဘၣ်တိၢ်နီၢ် တဘၣ်တိၢ်အီၤလၢနီၢ်တၢၢ်, တဘၣ်တိၢ်မ့ၢ်အဝံၣ်ဒီး နီၢ်တၢၢ်ဒီး, နီၢ်တၢၢ်ဒီးလၢတိၢ်လီၤဝဲန့ၣ်, အိၣ်တ့ၢ်လံလၢယကွၢ်ဒ်အ့ၣ်မတၤ ပကဖျီ, ပဟိလံာ်ဘီပကဖျီလီၤ, ယလဲၤအီၣ်မ့ၤဒီးသရၣ်ဒိၣ်မး, ကဲ ပကဖျီလီၤ, ကိးဝဲက့ၤဘူးတံၢ် က့ၤဃိလၢလံာ်ဘီဝဲက့ၤလံ, ကိးဝဲက့ၤတံၢ်လံ, ဟဲက့ၤတံၢ်လံ, ဟဲက့ၤတံၢ်လံ.